နၤလၢအဂ့ၤ တမူတကိးသ့ၣ်တဖၣ်ကိးဒ်နီၢ်ဂၤဒဲး, တခီညါအံၤ ယပၢထီၣ်အါတက့ၢ်လၢမုၢ်ခံမုၢ်နၤ, ပျၢ်တၢ်မၤဝံၤလီၤန့ၣ် မၤသးတအဲၣ်ချုးတဝၢ်ဘၣ်, အဃိသတးဒီးတသးပ့ၤနီၣ်ဘၣ် လၢကဟဲတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်, တနၤညါအံၤ အိၣ်ဒီးတၢ်ကစီၣ်တထီဘၣ်, ဖုၣ်ကိာ်ဖိတကဲတဖိလီၤ. တၢ်ကစီၣ်တိခိၣ်တခါန့ၣ် အဝဲ Nobel အဝဲယိၤကိးတၢ်လၢ รางวัลโนเบล Nobel CEO စံးဝဲဒၣ် တထုးကွံာ် ဆူကံၣ်အ Nobel ခိၣ်ဖးဘၣ်. ပှၤတဂၤန့ၣ် အမံၤဝဲဒၣ်လၢ Lars Heikensten, Lars Heikensten, Nobel Foundation အပှၤပၢၤလီၢ်ဆ့ၣ်နီၤ စံးဝဲဒၣ် တဘျီတခီၣ် ဆူကံၣ် လၢအမ့ၢ်ကီၢ်ပှၤဟ့ၣ်ကူၣ်တၢ် မၤသကဲးပဝးမ့ၢ်လီၤသးဘၣ်ဒိဘၣ်ဆၣ်သနာ်က့ ပတထုးကွံာ်အခိၣ်ဖး Nobel ဘၣ်. အဝဲန့ၣ်တၢ်ကစီၣ်ဖဲ တနံၤညါအံၤလီၤနီၤ 3 12 2018 ပာ်ဖျါထီၣ်ဝဲဒၣ်ဒ်န့ၣ်, ဒ်သိးဒီးတဲတ့ၢ်လံ လၢအပူၤကွံာ်သိး အဝဲအံၤန့ၣ် ဘၣ်ဃးဒီး Nobel အ CEO န့ၣ် အဝဲတဲဝဲဒၣ်လၢတထုးကွံာ် အောင်ဆန်းစုကြည် အ Nobel အခိၣ်ဖးဘၣ်. အဝဲန့ၣ်မ့ၢ်တၢ်ကစီၣ်တိခိၣ်တခါ, ဒီးခံခါတခါန့ၣ် တၢ်ဂ့ၢ်လၢအပိာ်ထွဲထီၣ်သးလၢညါယတဲ Canada ထုးကွံာ်ဝဲဒၣ် ဆူကံၣ် အပှၤထံဖိကီၢ်ဖိလီၤဆီ အလီၢ်အလၤ လၢညါတဝီန့ၣ် အဝဲဒၣ်န့ၣ် ကဲဝဲဒၣ်တၢ်အိၣ်ဖှိၣ်တိခိၣ်တပတီၢ် ပကိးဝဲဒၣ်လၢ สส အပတီၢ်, สส လၢ ระดับล่าง လၢအပတီၢ်ဖုၣ်တပတီၢ်, ဘၣ်ဆၣ်နာ်က့ဒီးတနံၤညါအံၤန့ၣ် လၢ สว အပတီၢ်ဒီး တၢ်လၢပှၤထံကီၢ်န့ၣ် အနီၤဖးလီၤဒၣ်ခံဖုနီၤ, สส တဖုဒီး สว တဖု, တဖုဘၣ်တဖုန့ၣ် အိၣ်ဒီးအမူဒါလီၤဆီဒၣ်တၢ်, တနံၤညါအံၤန့ၣ် Canada အ สว ခီပညီလၢအပတီၢ်ထီတဖုန့ၣ် အၢၣ်လီၤတူၢ်လိာ်ဝဲဒၣ်စ့ၢ်ကီး ဒ်သိးဒီး สส လၢညါတဖုန့ၣ် အၢၣ်လီၤတူၢ်လိာ်ဝဲဒၣ်လၢကထုးကွံာ်ဝဲဒၣ် အောင်ဆန်းစုကြည် အ Canada အပှၤထံဖိကီၢ်ဖိလီၤဆီန့ၣ် အလီၢ်အလၤန့ၣ်လီၤ. အခီပညီန့ၣ် တဲဝဲဒၣ်ခါခါအံၤန့ၣ် ခီဖျိလၢ Canada အပဒိၣ်ခံပတီၢ်န့ၣ် အၢၣ်လီၤတူၢ်လိာ်ဝဲဒၣ်ကဲန့ၣ်ဝံၤဘျီန့ၣ် ဆူကံၣ်န့ၣ် အခီပညီန့ၣ် တကဲဘၣ်ဝဲဒၣ် Canada အပှၤထံဖိကီၢ်ဖိလၢၤဘၣ်. အဝဲန့ၣ်ခံခါတခါ ဘၣ်ဃးဒီးဆူကံၣ်အဂ့ၢ်လီၤ. ကနၣ်မၤသးဒ်လဲၣ် ဒီပုၢ်ဒီဝဲၢ်သ့ၣ် သၢခါတခါ ဘၣ်ဃးဒီးဆူကံၣ်အဂ့ၢ်က့လီၤ. အဝဲန့ၣ် Malaysia အကီၢ်ခိၣ်ခါခါအံၤတဂၤ မဟာသ့မိုဟမတ် တဲဝဲဒၣ် လၢညါန့ၣ် တဲဝဲတၢ်လၢ အောင်ဆန်းစုကြည် န့ၣ် သးဆီၣ်ထွဲအီၤ သးအါပ့ၤအီၤထီဘိတဘိယူၢ်ဃီလီၤ. ဖဲန့ၣ်ခါန့ၣ် ဘၣ်တၢ် ပကတဲဒ်လဲၣ် ဘၣ်တၢ်ဖီၣ်ဃာ်အီၤ ဒီးဘၣ်တၢ်ပာ်ဃာ်လၢဟံၣ်ပူၤ သုတဟးထီၣ်လၢတၢ်ချၢတဂ့ၤ, ယံာ်တ့ၢ်မးအနံၣ်လၢအဆံန့ၣ် ဖဲန့ၣ်ခါန့ၣ် တဲဝဲ ဖဲသးကဲကီၢ်ခိၣ်ဒ်လၢညါတဝီန့ၣ်မ့ၢ်နီၤ, လၢညါတဝီန့ၣ် သးဂုာ်ကျဲးစၢးတပှၢ်ပှၢ်, သးဂဲၤဆၢထၢၣ်လၢအဂီၢ်န့ၣ်သပှၢ်ပှၢ်, သးဃ့ကညးသပှၢ်ပှၢ် ဒ်သိးဒီး ပယီၤသုးသ့ၣ်တဖၣ်န့ၣ် ကပျၢ်ကွံာ်ဝဲဒၣ် အောင်ဆန်းစုကြည် သးဂုာ်ကျဲးစၢးတပှၢ်ပှၢ်လီၤ. ဖဲန့ၣ်ခါန့ၣ် ခီဖျိလၢသးထံၣ်လၢအဝဲဒၣ်မ့ၢ်ပိာ်မုၣ်တဂၤလၢအိၣ်ဒီးတၢ်ဂုာ်ကျဲးစၢးတပှၢ်ပှၢ်, အဝဲန့ၣ် မဟာသ့မိုဟမတ် တဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ တဲဝဲဒၣ်ခါခါအံၤ သးလဲၤက့ၤသးတၢ်ကတိၤလံ. ဘၣ်မနုၤဃိသတးလဲၣ်န့ၣ် ခီဖျိလၢ အောင်ဆန်းစုကြည် တသီၣ်တသဲနီတထံၣ်ဘၣ် လၢတၢ်ဆီၣ်ဘံၣ်ဆီၣ်ဘၢပှၤ Rohingya သ့ၣ်တဖၣ် အဂ့ၢ်အကျိၤန့ၣ် တတဲနီတထံၣ်ဘၣ်, ကအဲၣ်ဒိးကွၢ်ထးခိၣ်လၢကတဲအၢတဲသီကွၢ်သုးပဒိၣ်သ့ၣ်တဖၣ်န့ၣ် တထံၣ်မးတတဲဝဲဒၣ်ဘၣ်. ဒီးတကးဒံးဘၣ်န့ၣ် တဲဝဲ သးကွဲးထီၣ်တၢ်ပရၢလၢ အောင်ဆန်းစုကြည် အအိၣ်စ့ၢ်ကီး ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤ ဘၣ်ဆၣ်သနာ်က့န့ၣ် အောင်ဆန်းစုကြည် တစံးဆၢသးတၢ်နီတမံၤဘၣ်န့ၣ်လီၤ. အဃိသတးဒီး တဲဝဲဒၣ်ခါခါအံၤန့ၣ် သးသးဆီတလဲကွံာ်သးသးလံ, သးတဆီၣ်ထွဲအီၤဒ်သိးလၢညါလၢၤဘၣ်. အဝဲအံၤန့ၣ် တၢ်ဂ့ၢ်သၢခါ, တၢ်ဂ့ၢ်သၢခါ တၢတခါန့ၣ် Nobel CEO ဂ့ၤကလၤ, ဂ့ၤတမံၤလၢတထုးကွံာ်ဝဲဒၣ် အောင်ဆန်းစုကြည် အ Nobel ခိၣ်ဖးဘၣ်. အဝဲန့ၣ်တၢတခါ, ခံခါတခါန့ၣ် ဒီးယတဲဘၣ်ဃးလၢ Canada အပဒိၣ်လၢအပတီၢ်ထီခံဖု အၢၣ်လီၤတူၢ်လိာ်ဆၢတဲာ်ဝဲဒၣ်လၢ ကထုးကွံာ်ဝဲဒၣ် အောင်ဆန်းစုကြည် လၢ Canada အပှၤထံဖိကီၢ်ဖိလီၤဆီအလီၢ်အလၤ လီၤတံၢ်လီၤဆဲးလံန့ၣ်လီၤ. အခီပညီန့ၣ် တကဲဘၣ်ဝဲဒၣ် Canada အပှၤထံဖိကီၢ်ဖိလၢၤဘၣ်. ဒီးသၢခါတခါန့ၣ် အောင်ဆန်းစုကြည် န့ၣ် Mahathir Mohamad တဲဝဲဒၣ်လၢ သးတဆီၣ်ထွဲမၤစၢၤအီၤလၢၤဘၣ်. ခီဖျိလၢ အဝဲဒၣ် မၤပကတဲတ့ၢ်မးလၢတတဲအၢတဲသီသုး လၢအအၢအသီတဖုအံၤန့ၣ် နီတထံၣ်ဘၣ်. အဃိသတးဒီးန့ၣ် တဲဝဲဒၣ်သးတူၢ်လိာ်တသ့ဘၣ် ဘၣ်ဃးဒီးတၢ်ဂ့ၢ်တခါအံၤ. အဝဲန့ၣ် ယဆိကမိၣ်သးလၢ Suu Kyi န့ၣ် အဝဲဒၣ်ကဘၣ်သဂၢၢ်ဒံးတၢ်အါမံၤအါမျိုး ဘၣ်ဃးဒီးထံဂၤကီၢ်ဂၤသ့ၣ်တဖၣ်န့ၣ် ဘၣ်ဃးဒီးထံဂၤကီၢ်ဂၤသ့ၣ်တဖၣ်န့ၣ် အဃိသတးဒီးပဘၣ်ခိးကွၢ် မ့ၢ်တၢ်ကမၤသးခါဆူညါဒ်လဲၣ် ခိးကွၢ်ကွၢ်သကိးနီၤ. တဟါညါအံၤန့ၣ် မ့ၢ်တၢ်ကစီၣ်ဖုၣ်ကိာ်ဖိဘၣ်ဃးဒီး Suu Kyi အဂ့ၢ်သၢခါ လၢဟဲဒုးသ့ၣ်ညါဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ကတိၤပာ်စၢၤပှၤအံၤလီၤ. နၤလၢအဂ့ၤကိးနီၢ်ဂၤဒဲး.